လၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤညါန့ၣ် အဲၣ်ဒိးဒုးသ့ၣ်ညါသုတၢ်ကစီၣ်တစဲးဖိ, တၢ်ကစီၣ်န့ၣ်တခါအံၤ ဘၣ်ဃးလၢကီၢ်ပျံၤဒဝဲၢ်သုးက့လွံၢ်တကပၤမ့ၢ်နီၤ, ဝဲဒၣ်ဘၣ်ဃးလၢတၢ်ဒုးတၢ်ယၤ ဟဲအိၣ်ထီၣ်ဝဲဒၣ်လၢတနံၤညါအံၤ, ဝဲဒၣ်ဖဲ 31 သီ လါမးရှး 2023 မ့ၢ်နီၤ, အဝဲဒၣ်တနံၤညါပသ့ၣ်ညါဝဲဒၣ်လၢ ဒုၣ်ဒါ ခးလၢ အဝဲဒၣ် ဒုၣ်ဒါသုးရ့ၣ် 101 မ့ၢ်ဂ့ၤ, 17 မ့ၢ်ဂ့ၤ, 443 မ့ၢ်ဂ့ၤ, 431 မ့ၢ်ဂ့ၤ, 557 မ့ၢ်ဂ့ၤ, 558 မ့ၢ်ဂ့ၤမ့ၢ်နီၤ, အဝဲသ့ၣ်တနံၤညါအံၤန့ၣ် ဟဲခးလိာ်သးဒီးအဝဲဒၣ် သုးရ့ၣ် 11 မ့ၢ်နီၤ, သုးရ့ၣ် 11 လၢသုးက့လွံၢ်တကပၤ လၢအဝဲဒၣ်ပှၤကိးဝဲဒၣ်လၢတနီသရံၣ်ကီၢ်ဆၣ်မ့ၢ်နီၤ, အဝဲဒၣ်သုးက့ဟီၣ်ကဝီၤလၢဘၣ်တၢ်ကိးလၢသံခိသဝီ ဆီနပီၣ်တိၤမ့ၢ်နီၤ, ဖဲန့ၣ် တၢ်ဒုးကဲထီၣ်ဝဲဒၣ်အဆၢကတီၢ်န့ၣ်မ့ၢ်နီၤ, ပသ့ၣ်ဝဲဒၣ်လၢဒုၣ်ဒါန့ၣ်သံဝဲဒၣ်ယဲၢ်ဂၤ, အါန့ၢ်ယဲၢ်ဂၤမ့ၢ်နီၤ, ဒီးဘၣ်ဒိဝဲဒၣ်အါန့ၢ်န့ၣ် ဝဲဒၣ်အဂၤ 10 ဖဲဘျံးဝ့ၢ်တကပၤမ့ၢ်နီၤ, ဘၣ်မနုၤပတဲဘၣ်ဃးလၢ ဒုၣ်ဒါတကပၤန့ၣ် ပာ်ဖှိၣ်ထီၣ်အသးဘၣ်ဃးလၢသုးရ့ၣ် 101 မ့ၢ်ဂ့ၤ, 17 မ့ၢ်ဂ့ၤ, 433 မ့ၢ်ဂ့ၤ, 431 မ့ၢ်ဂ့ၤ, 57 မ့ၢ်ဂ့ၤ, 558 မ့ၢ်ဂ့ၤ, အဝဲသ့ၣ်ဟဲထီၣ်န့ၣ် အသုးဂံၢ်ဘါန့ၣ် ကအိၣ်ဝဲဒၣ် 100 ဘျ့ၣ်ဘျ့ၣ်မ့ၢ်နီၤ, အတၢ်တိာ်အီၤဒုန့ၣ် လၢကဟဲဆဲးပျီက့ၤဝဲဒၣ် တၢ်လီၢ်ဖဲန့ၣ်မ့ၢ်နီၤ, တနံၤညါအံၤဒုန့ၣ် ပသ့ၣ်ညါဝဲဒၣ်လီၤနီၤ, အဝဲဒၣ်ဖဲ တဟါညါအံၤ 1 နၣ်ရံၣ်တုၤလၢ 2 နၣ်ရံၣ်ဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ်လၢခံခီခံကပၤမ့ၢ်နီၤ, အဃိန့ၣ် တၢ်ဒုးကဲထီၣ်အီၤဒုန့ၣ် ကဲဝဲဒၣ်သုးရ့ၣ် 11 မ့ၢ်နီၤ, လၢသုးရ့ၣ် ဒီးသုးပာ်ဖှိၣ်တကပၤ အဝဲသ့ၣ်ဟူးဂဲၤဝဲဒၣ် ဖဲတနံၤညါန့ၣ်လီၤ. သနာ်က့ဒုန့ၣ် လၢတၢ်အိၣ်သးတခါဖီခိၣ်အီၤဒုဒီး ပကဒုးကနၣ်သုဘၣ်ဃးလၢသုးက့လွံၢ် ဟ့ၣ်ပှၤ update လၢတၢ်မဲာ်ညါလၢတၢ်ဒုးကဲထီၣ်သးလၢ တကတီၢ်ညါအံၤန့ၣ်လီၤ. ခဲအံၤကီးဒိကနၣ်ဘၣ်တက့ၢ်. ကီၢ်ရ့ၣ်ဘံဒဝဲၢ်သုးက့လွံၢ် သုးရ့ၣ် 11 တၢ်ပၢ အဝဲကီၢ်ဆၣ်တနီသရံၣ် က့ၢ်ဟီၣ်ကဝီၤ သံခိသဝီ အကပၤ ပှၤကိးဝဲလၢအဝဲ ဆီနဲပီ သံခိကျိ တိၤ ဒုၣ်ဒါ လၢအမ့ၢ် ခမရ 101, 17, 558, 556, 431, 433 တဖၣ်ပာ်ဖှိၣ်ထီၣ်သး ဒီးဟဲထီၣ်ဟူးဂဲၤဝဲဒၣ်ဖဲ သံခိတၢ်လီၢ်ဟီၣ်ကဝီၤအဃိသတးဒီး ဘၣ်သဂၢၢ်ခးလိာ်သးဒီး သုးပာ်ဖှိၣ် ဖဲသံခိသဝီ ဖဲဟါခီလီၤ 1 နၣ်ရံၣ် တုၤလၢ 2 နၣ်ရံၣ်တခီန့ၣ်လီၤ. အဃိဒီးပဒိးန့ၢ်တၢ်ကစီၣ်လၢ ဒုၣ်ဒါသံအါန့ၢ်ဒံးယဲၢ်ဂၤ, တၢ်ဘၣ်ဒိအါန့ၢ်ဒံးအဂၤ 10, အဃိသတးဒီး အဝဲအံၤမ့ၢ်ဝဲဒၣ် ပတၢ်ဒုးသ့ၣ်ညါက့ၤ လီၤပသးန့ၣ်လီၤ. ဒီးတဘျီဃီန့ၣ် ဒုၣ်ဒါလၢအဘၣ်ဒိဒုး အဝဲ ကစိာ်လီၤဝဲဆူဘျံးဝ့ၢ်န့ၣ်လီၤ. အဝဲပဒိးန့ၢ်တၢ်ကစီၣ်ဒ်န့ၣ်မး, ပယီၤဟဲထီၣ်အတၢ်တိာ်ဝဲအံၤ မ့ၢ်ဝဲဒၣ် အဝဲကလဲၤထီၣ်ရှင်းက့ၤဝဲဒၣ် ကီၢ်ဆၢဖိ, မိၢ်ဒီးကီၢ်ဆၢဖိ လၢ ပဝဲ ကီၢ်သူလ့ၤသ့ၣ်ပှၢ်ဝဲၤကျိၤဆီလီၤသးအလီၢ် ဃုာ်ဒီး အဝဲ သုးပာ်ဖှိၣ် ဆီလီၤသးအလီၢ်ဖဲကီၢ်ဆၢဖိ ဆူမိၢ်ဒီးန့ၣ်လီၤ. ခီဖျိလၢပပှၤအိၣ်ဖဲန့ၣ်အဃိဒီး အဝဲသ့ၣ် ထံၣ်ဝဲလၢအဝဲမ့ၢ်ဝဲဒၣ်တၢ်မၤတံာ်တာ်ဝဲဒၣ် အဝဲသ့ၣ်ပယီၤသုးမုၢ်ဒိၣ်အတၢ်လဲၤတၢ်က့ၤ ဒီးအဝဲသ့ၣ်တၢ်ဆူးတၢ်ဆူးဒီးတၢ်အီၣ်တၢ်အီ အဃိသတးဒီး အခဲအံၤန့ၣ် အဝဲသ့ၣ်ကဘၣ်ထီၣ်ရှင်းတၢ်လီၢ်ဝဲန့ၣ် ဒီး အဝဲသ့ၣ်ထီၣ်ရှင်းတၢ်လီၢ်ဝဲန့ၣ်မ့ၢ်န့ၢ်န့ၣ် အဝဲသ့ၣ်ကထီၣ်ဆ့ၣ်နီၤအိၣ်ဒၣ်ဖဲမိၢ်ဒီးကီၢ်ဆၢဖိန့ၣ် အဝဲသ့ၣ်အတၢ်တိာ်အိၣ်ဝဲဒ်န့ၣ်လီၤ. ဒီးပယီၤအံၤန့ၣ် အတၢ်တိာ်လၢကဆဲးထီၣ်ဝဲဒၣ်ရုၢ်ရုၢ် ဒီးကဆဲးထီၣ်ရှင်းဝဲဒၣ်တၢ်လီၢ်တဖၣ် စးထီၣ်သံခိဒီးဆူတုၤလၢမိၢ်ဒီးန့ၣ်လီၤ. ဒီးသုးတဖၣ်အံၤ အိၣ်ဒီးတၢ်တိာ်တၢ်ကျဲၤဒ် ဗျူဟာ တၢ်နဲၣ်လီၤအသိး ကဘၣ်ထီၣ်ရှင်းဝဲဒၣ်စးဖဲသံခိ ဒီးတုၤလၢမိၢ်ဒီးန့ၣ်လီၤ. အဃိဒီးအဝဲမ့ၢ်ဝဲဒၣ်ပတၢ်ဒုးသ့ၣ်ညါဒီးနတစဲးဖိဒီးမး မ့ၢ်ပဝဲဒၣ်ပတၢ်ဖီၣ်လီၤစု လၢကီၢ်ဆၣ်တနီသရံၣ် သုး 11 ဒုးတၢ်ကီတအိၣ်ဘၣ်. ဒီးအဝဲလၢအဂၤတမံၤန့ၣ် ဖဲန့ၣ်ပအိၣ်စ့ၢ်ကီးဒီးအဝဲ KTLA တဖု လၢဘၣ်တၢ်တီခိၣ်ရိၣ်မဲလၢသုးခိၣ်ပူလူၢ် အိၣ်ဒီးအဝဲသုးခိၣ်လါမ့ၤ ဒီးအဝဲသုးခိၣ်ဘံဆဲး ဒီးသုးခိၣ်ဘီလဲးတဖၣ် အဃိသတးဒီး လၢဖဲဒ်တၢ်မၤသံမၤသကိးဒုးတၢ်ကီတအိၣ်ဘၣ်. လၢတၢ်အိၣ်သးကတီၢ်ခဲဒုးအဝဲပဖီၣ်လီၤစုန့ၣ်လီၤ. ပမၤသကိးတၢ်န့ၣ်လီၤ. ဒီးအခဲအံၤန့ၣ် အကဲဝဲပ မ့ၢ်ဘၣ်ကွၢ်ဆၢၣ်မဲာ်တၢ်စ့ၢ်ကီးန့ၣ် အဝဲပကွၢ်ဆၢၣ်မဲာ်သကိးတၢ်သ့လီၤ. ဒီးပလဲၤသကိးတၢ်သ့ဒံး လၢတၢ်အိၣ်သးလၢကဟဲဒုးတဲတဘၣ်ဒီး မ့မ့ၢ်လၢတၢ်အိၣ်သးခဲလၢာ်စ့ၢ်ဒုးတၢ်ကီတအိၣ်နီတမံၤဘၣ်. တမံၤ ခံမံၤတမံၤန့ၣ် အခဲန့ၣ်လၢဟီၣ်ကဝီၤပူၤစ့ၢ်ကီးန့ၣ် အဝဲပဆဲးကျၢဆဲးကျိးလိာ်သး အဝဲ ဝဲၤဒၢး ပဝဲၤဒၢးဒုးတမ့ၢ်တခါဃီဘၣ် အိၣ်ဝဲၤဒၢးတဂၤတခါ သနာ်က့ဒီးမ့ၢ်တၢ်ဆဲးကျၢဆဲးကျိး ဒီးအဝဲတၢ်မၤတံာ်မၤသကိးတၢ်တဲသကိးသးဒီး အဝဲတခါန့ၣ်ဒုး အဝဲအဆၢတတဲာ်ဘၣ်မး ပတၢ်ဘၣ်ထွဲသးအိၣ်ဒံးလီၤ. တမံၤ ခံမံၤတမံၤန့ၣ် ကတီၢ်ခဲန့ၣ် အဝဲဒုၣ်ဒါတဖၣ်န့ၣ် သူဝဲဒၣ်ကဘီယူၤ ပူၤကွံာ်လၢအဝဲမုၢ်ပူၤကွံာ်တနံၤ တနံၤန့ၣ် အဝဲသ့ၣ်ဟဲဆှၢဒီးဝဲဒၣ် အဝဲကဘီယူၤ ဟဲဆှၢတဘ့ၣ် ပူၤကွံာ်တသီန့ၣ် လၢပူၤကွံာ်တသီန့ၣ် ဟဲဆှၢဒီးကဘီယူၤတဘ့ၣ်, ဒီးဟဲဆှၢလၢပကီၢ်ဆၣ်ဝဲၤဒၢး, ဒီးဟဲတရံးဝဲဒၣ်တဝီခံဝီဝံၤလီၤခံက့ၤလီၤက့ၤ, ဒီးဖဲမဟါကၢန့ၣ် ဟဲထီၣ်ဒီးတဝီ, ဟဲထီၣ်တဝီဒ်န့ၣ် အဝဲတဟဲလၢပကျါဘၣ်, လဲၤဝဲဒၣ်ဆူပာ်သဲးဖိအိၣ်အလီၢ်, လၢ KTLA အိၣ်အလီၢ်လၢ သံခိတပၤန့ၣ် လဲၤဝဲတရံးဝဲဖဲန့ၣ် တဝီခံဝီ, မ့ၢ်ဝံၤဒီးက့ၤလီၤဝဲ မ့မ့ၢ်လၢမုၢ်နၤခီဒ်န့ၣ် အဝဲသ့ၣ် ပယီၤသုးန့ၣ် ပျၢ်ဝဲ drone ခိၣ်နၢ်ဒဲးလီၤ. ဖဲမုၢ်နၤကၢန့ၣ် ဖဲအံၤန့ၣ် အဝဲသ့ၣ် drone န့ၣ် ဟဲထီၣ်အဃိသတးဒီး အဝဲဟဲဘိးတစဲးဝဲန့ၣ် အဝဲပကွၢ်ခးဒုတဘၣ်န့ၣ်ဘၣ် နကပကွၢ်ခးတထံၣ်ဒံး. မ့မ့ၢ်လၢ အဝဲဒုၣ်ဒါတၢ်ကဲသးဒုၣ်ဒါသံဒ်ကမ့ၢ်ဒီးဖဲ အဝဲဆီနဲပီၣ် အဝဲသံခိဆီနဲပီၣ်န့ၣ်လီၤ. ဖဲန့ၣ် အဝဲသ့ၣ်ပာ်ဖှိၣ် အဝဲခးဒုၣ်ဒါဖဲန့ၣ် ယဲၢ် ကလၢမုၢ်ဟါခီလီၤ 1 နၣ်ရံၣ်ဘျဲၣ်လီၤ တုၤလၢဟါခီလီၤ 4 နၣ်ရံၣ် 5 နၣ်ရံၣ်န့ၣ် အဝဲခးလီၤဖဲန့ၣ် ဒုးယဲၢ်ဖဲန့ၣ်တခါယဲၢ် အိၣ်န့ၣ်တခါ မ့ၢ်လၢ ပှၤသဝီဖိတနီၤတဲဝဲဒုး အဝဲဒုၣ်ဒါန့ၣ်သံယဲၢ် ဒီးဘၣ်ဒိန့ၣ်မ့ၢ်ယဲၢ် တဲဝဲဒၣ် မ့ၢ် အဝဲဒၣ်လၢသံအီၤဆံးအါလဲၣ် ဒီးဘၣ်ဒိအီၤဆံးအါလဲၣ် ပတသ့ၣ်ညါလီၤတံၢ်ဘၣ်. သနာ်က့ဒီးသုးက့ 8 မ့ၢ်တဲလၢ အဝဲ ယဲၢ်ဂၤသံယဲၢ်ဂၤဒီးဘၣ်ဒိသၢဂၤဒီး ဘၣ်သ့ၣ်ကမ့ၢ်ကြ့ အမ့ၢ်ဃိန့ၣ်လၢခီန့ၣ် အဝဲ ပမ့ၢ်တဲလၢသုးပာ်ဖှိၣ်ဒီးပာ်ဒီး အဝဲသုးလၢစံတ့ၢ်အဃိသတးဒီး အဝဲလၢသုးခိၣ်သုးနၢ်အီၤက ဒုးသ့ၣ်ညါဝဲဆူသပှၢ်ခိၣ်အိၣ်သ့မး. မ့မ့ၢ်လၢတၢ်ဒုးတၢ်ယၤကၠီန့ၣ် အဝဲဘၣ်လူၤသံကွၢ်က့ၤလၢအဝဲသ့ၣ်ခိၣ်နၢ်လီၤ. အမနုၤအဃိလဲၣ်န့ၣ် အဝဲ တယၤတပာ်ဒီးအဝဲသ့ၣ်န့ၣ် ဝဲဆူသုးဝဲတပာ်အဃိသတးဒီး ပလၢတၢ်ပၢတၢ်ပြးတပာ်န့ၣ် အဝဲတဘၣ်ထွဲအါလၢက့ၤစိာ်အဃိသတးဒီး မ့ၢ်တၢ်ကလုၢ်ဒိၣ်မးနီၤ တၢ်ကစီၣ်လၢသုနၢ်ဟူဝဲဒၣ်န့ၣ် မ့ၢ်ဝဲဒၣ်သုးက့ 4 တကပၤ အဝဲဒၣ်ပှၤလၢဘၣ်မူဘၣ်ဒါမးနီၤ တဲဖျါဒုးသ့ၣ်ညါပှၤဘၣ်ဃးလၢသုးက့ 4 တၢ်အိၣ်သး ဒီးတၢ်ဒုးကစီၣ် ဒီးကဘီယူၤသ့ၣ်တဖၣ်ဟဲအုၣ်သရံးဝဲဒၣ် ဒီးသုး KTLA ဒီးအဝဲဒၣ် KNLA သ့ၣ်တဖၣ်ပာ်ဖှိၣ်ထီၣ်အသးဒီး သုးပာ်ဖှိၣ်သ့ၣ်တဖၣ်မၤသကိးတၢ်ဟူးဟူးဖိးဖိး လၢတၢ်သးတဖျၢၣ်ဃီလၢတၢ်ကဒုးဖျိးက့ၤဒုၣ်ဒါ လၢအလီၢ်ခံတၢ်တဘျီညါအံၤန့ၣ်လီၤ.